ဒ်လဲၣ် ကယီဧါ, ကယီမ့ၢ်ဝဲလဲၣ်, ကယီဝဲ, ကယီ, ကယီဝဲ, ဘီငွဲလံ. ပှၤဒ့သီခါလၢဖီဆီဒီးသီခါလၢနီၤ, သီခါဒီးမ့ၢ်ဧါ, ဖီလၢဆီညၣ်နီၤ, နဘၣ်ဒ့အသၣ် သၣ်အိၣ်ဖျဲၣ်လၢန ဖီဒီးဆီညၣ်ဒ်လဲၣ်နီၤ. မၤအိၣ်ကိၣ်န့ၣ်, ဖီဆီညၣ်. ကဲလံနီၤ, အံၤန့ၣ်ပှဲၤလါတံၢ်လၢ, တနံၣ် နံၣ်နီၤ, သူၣ်လၢမိၢ်လံဧါ, သူၣ်မိၢ်လၢသူၣ်တနံၣ်, မ့ၢ်သူၣ်လၢမိၢ်ဒီးအလွၢ်လၢာ်လံဒီး, အသိၣ်လၢာ်လံနီၤ. တုၤလံနီၤ, တုၤလံ. လီၤဝံၤနီၤ တဆီညၣ်နီၤ, လီၤတံၢ်ဝဲဒီး မၤကဲမုၢ်လံဧါ, တၢ်နဖီမုၢ်လီၤ, ဖီသီခါဒီး, ဖီသီခါဒီး, ဖီဘဲသီခါဒီးဆိန့ၣ်, ဘဲသီခါဒီးဝံၤဘျီဘၣ်ဖီတၢ်, အံသးမူလံအိၣ်ဖဲလီၤမူ, နီၢ်ကဝီၤ, နီၢ်ကဝီၤ တၢ်ခါမး, တၢ်ခါန့ၣ်, ပီကရီ, ပီကရီ, ပီကရီဘီပျံၤဒီး, ပူလကုာ်, အဝဲပှၤလုၢ်ဃုာ်နီၤ. လုၢ်သဲးဒ်သိးသိးလဲၣ်. ဆီပှဲၤဘ့ၣ်လီၤ. ပအိၣ်တဘ့ၣ်ခံဘ့ၣ်ယ့ၤ, ဘၣ်ထီၣ်ကၠီလၢထးနီၤ. တ့ဝဲကိးလဲၣ်. တ့ဘျုးကိးဂၤသၢ. တၢ်န့ၣ်နမ့ၢ်ဟံးတဟးဝဲဒီး, နမ့ၢ်တဟံးဘၣ်ယမ့ၢ်ဟံးလီၤနီၤ. က့ၤလီၤခီထံဘၣ်ကဘၣ်. လီၤထွံအိၣ်နီၤ, ထံဒိၣ်. ဘၣ်လူၤမ့ၢ်ကၠီယ့ၤ, ကၠီဘၣ်န့ၣ် အီၣ်တဝံၣ်ယ့ၢ်ဘၣ်. တၢ်ပၢ်အိၣ်ဝဲလီၤ, ဘၣ်လဲၤလၢလါဟါ. တဘ့ၣ်လၢ် န့ၣ်တဘ့ၣ်လၢ်. ပယၢ်မလီၤ, နသုယဲတၢ်ညၣ် ဆီညၣ်ဝံၤလီၤ. တၢ်ခးမုၢ်ဒ်လီၤသူသူခါန့ၣ်, ယဲကလီၤမီဘ့ၣ်ပူၤယၤ, ယဲတၢ်ဘ့ၣ်ပူၤယၤ, အကဲတၢ်ယဲ, အကဲ, မနုၤလဲၣ် ဘီးက့ၣ်ဒီး, ဘီးက့ၣ်ဒီး တီခါဒီး. ပှၤအါယၤတဲနီၤ ဒီပုၢ်ယၤနီၤ, ပၢၢ်လၢပြံသီဒီး, အဂၤ 10 နီၤလၢဝဲနၤ, နဆံလီၤ တၢ်လၢခးမဒုလၢ်လီၤအံၤ, နီၢ်ထံလၢ်နီၤ အမၤနၢမူဧါနီၤ, အီၣ်ဒုးဘဲမးနတဲဝဲနီၤ, ဘၣ်လိၣ်ဆူလီၤဆိကမိၣ်ယၤ, ဘၣ်လိၣ်ဆီညၣ်ဘၣ် ပၢ်တၢ်လၢ်ဘၣ်လီၤ, ကဲလံ အီၣ်တၢ်လၢ်တခါဝံၤလီၤ, ဟါ, မုၢ်လဲၤအူန့ၣ်, ဘိတၢ်ကိးဒီး မ့ၢ်ကျီၢ်ပာ်ဝဲကနၣ်ကျၢနီၤ, ဒ်ကနၣ်ကျၢကျၢနီၤ, ကနၣ်ဝဲလံန့ၣ်, ဒ်န့ၣ်အိၣ်ယံၤဒ်ကၠီ န့ၣ်နီၢ်ခွဲးဒံးယၤသုတၢ်, ဟဲလၢန့ၣ်လၢလၢန့ၣ်ဒီး မၤဘၣ်လၢၤဝဲလဲၣ်န့ၣ်ဒီး မ့ၢ်လၢကျီၢ်ပူၤလၢ်, ပစဲခိၣ်ဧါ, မ့ၢ်မၤလၢကွံလၢ်ပူၤလီၤတံၢ်ယဲန့ၣ်, ကွံလၢ်ပူၤန့ၣ် အဖီလၢခံလီၤလၢအံၤန့ၣ် ပှၤသးပှၢ်တၢ်မၤလၢခံလၢပျၢၤလီၤအံၤ, အိၣ်မ့ၢ်တၢ်လီၤ, ဒီးဘၣ်အီၣ်ဘၣ်မ့ၤကီး ဘၣ်မ့ၢ်နီၤ ပှၤနီၤမ့ၢ် အဝဲခုၣ်တံၢ်နွဲၣ်တံၢ်ဝံၣ်မး, ဝံၣ်မးဖဲထံနၢ်လၢခံ, ဘၣ်လၢပသးသံဘီကိးမး, ဖံးအီၣ်မၤအီၣ်ကလီသးဖုဝဲဘၣ်အီၣ်တကိးအီၣ်တကိး ပှၤဝံၣ်မး ထံနၢ်လၢခံယဲန့ၣ် အီၣ်မ့ၤဘျီဘျီယၤ ပှၤအီၣ်မ့ၤဝံၣ်မး, ဝံၣ်မးဝဲဒီး မ့ၢ်ပၢ်တယဲၢ်သီၣ်မူတခွဲးခွဲးလီၤတံၢ်, လီၤတံၢ် တၢ်မ့ၢ်ဝဲအတပၣ်အီၤမး, ပၢ်တခွဲး ပၢ်နာ်က့ၤပအီၣ်လၢလံမးလၢပအီၣ်က့ၤမံၤညါန့ၣ်, နီၢ်မ့ၢ်ဝံၤလံ, နီၢ်မ့ၢ်လံ, အီၣ်ဒီးအီၣ်ဘၣ်ကီး, ပှၤလၢကဲကျီၢ်ဖးဒိၣ်ကံဒီးဖဲန့ၣ်, ကျီၢ်ကျီၢ်, အဝဲန့ၣ်ပှၤကညီလီၤခီနီၤ, ပှၤကညီလီၤခီလၢပျၢၤယၤ, ပှၤသးပှၢ် တၢ်ဖံးတၢ်မၤလၢပျၢၤယၤ ပှၤဘၣ်မ့ၢ်ကျီၢ်ဝံၤယၤ, ပှၤကညီလီၤခီန့ၣ် နထံၣ် ပအီၣ်လၢပှၤညါလီၤခီ ဘျဲလၢဝဲဒၣ်ယိၤလီၤခီ အဝဲဘၣ်ဒံးဒီး အဝဲဒၣ် တၢ်လုၢ်တၢ်လၢ်အိၣ်မံၤမံၤဒံးကမီၤဒီး လီၤဘံၣ်လီၤခီလၢခံလၢပျၢၤ တဘၣ်ဒံး တၢ်မၤယဲလီၤ, မၤယဲလီၤ, အဘၣ်ဘျဲလံကဲ, မ့ၢ်ဘဲနီၤ, ကးပျံၤပှၤတဲတိၢ်နီၣ်ဒီး ခုတံၤနွဲတံၤဒ်ဝံၣ်လၢ်နီၤ, ဒီးယဲၢ်ဖိမူတခွဲးတခွဲးဒ်နတဲလီၤတံၢ်ကျး, မ့ၢ်နီၣ်မ့ၢ်လီၤ နီၣ်မ့ၢ်ဘၣ်, နီၣ်မ့ၢ်ဘၣ်ဝဲဒီး, မၤသးယဲလီၤအံၤ, အီၣ်မ့ၢ်, မၤသးယဲလီၤအံၤ, မၤသးယဲလီၤ, ဝံၣ်မးလီၤ, ဖုဝဲကး, မ့ၢ်တကးလၢပၢၤပူၤအိၣ်ဒံး, ယဂၤဒီးမီကျိတဖျၢၣ်, အ့ၣ် ပှၤတၢ်ဆီညါခွဲးမ့ၢ်ဘိချံဝဲဟီဒီး, ဒ်သိးပမၤတၢ်ဂ့ၢ်တၢ်ထူ, ဒ်သိးလၢပဟဲအီၣ်မ့ၤ ပဟဲလၢဃုလၢဃုာ်န့ၣ် ခီပညီလၢဒီးဘၣ်တဲပၠး, ဘၣ်ဒီးပှၤသ့ၣ်ညါမး, ဒ်သိးလၢ ပဖိပလံၤ, ပပုၢ်ပဝဲၢ်, ဒ်သိး သဲးသံၣ်ဘှီဃုဟဲကိးအီၣ်ပှၤက့, ပမၤဘၣ်တထါဖးဝါက့, ပဃ့အီၣ်ဃ့အီၣ်တၢ်ယါ, ဒ်သိးဒီး ပမိၢ်ပပၢ်သ့ၣ်ပာ်က့, ဖံဖုသ့ၣ်ပာ်က့, လုၢ်လၢ်န့ၣ် လီၤမၢ်တသ့ဘၣ်, မ့ၢ်နီၢ်နီၢ်န့ၣ် လုၢ်လၢ်န့ၣ် လီၤမၢ်တသ့ဘၣ်, လုၢ်လၢ်န့ၣ် ကဘၣ်အိၣ်ပှၤကညီ, အလုၢ်လၢ်န့ၣ် ကဘၣ်အိၣ်ကိးဂၤလီၤ. ယဒုးအဝံဝဲ အီၣ်ကးကးလံ, ဒ်သိး ပမိၢ်လုၢ်ပၢ်လၢ်ဒီး ဒ်အီၤတလီၤဘၢဘၣ်မး, ပတမၤလီၤဘၢဘၣ်, ပသဲ ပမၤစံးဒီးမၤတမံၤ, ပမၤအီၣ်ဃုာ်ဒီးမၤတမံၤ, အပၢ်ထိၣ်ဆီပှဲၤဘ့ၣ်လီၤသ့ပှဲၤကိးလီၤ. ဒီးတၢ်ယၤဝဲမၤဝဲကကဲဘျီ, အဝဲတၢ်သ့တဖျၢၣ်ဒီး ဆီတဘ့ၣ်, ဒီး သ့တစံး, ပတဘၣ်ဆီမိၢ်တဘ့ၣ်ဆီဖါတဘ့ၣ်ယဲန့ၣ်ဧါ. ဒီးတၢ်ဝဲမၤန့ၢ်ကိးန့ၢ်ဝဲကန့ၣ်လီၤ, တၢ်ကဲဘၣ်ဝဲခိၣ်တနံၣ်ညါအံၤလီၤဒီး, တနံၣ်ညါအံၤလီၤ, တနံၣ်ညါအံၤအဝဲမၤန့ၢ်ဝဲကန့ၣ်လီၤ. ဒီးခီပညီလၢပမၤထီၣ်တၢ်ကါဒီးလၢ ဟ့ၣ်သိးဘုဒီးဂ့ၤထီၣ်က့ၤ, တၢ်ခိၣ်လုၢ်ခိၣ်ကျါဒီး တၢ်လၢပကွၢ်တဖျါဘၣ်ဒီး ကအီၣ်ဘၣ်အီဘၣ်က့ၤ, ဒီးပထၢဖးမး, ဒီးအီၣ်ဘၣ်ထိၣ်သွံၣ်ဆီသွံၣ်ဘျီဒီး ဂ့ၤထီၣ်က့ၤဝါထီၣ်က့ၤ, လီၤသံဘၣ်တဂ့ၤ လီၤဘီဘၣ်တဂ့ၤ, ဒီးဖိတလံၤ ဒ်သိးလၢ အဝဲ ဒၢထီၣ်ပျီထီၣ်, ခိၣ်ထံးဘၣ်တဂ့ၤ နၢ်ထံးဘၣ်တဂ့ၤ, ဒီးပတဲယၤန့ၣ် အဝဲအခီပညီဒ်သိးပမၤ တၢ်ဂ့ၢ်တၢ်ကျိၤဒီးအခီပညီယၤန့ၣ်နီၤ, မ့ၢ်တၢ်မူကါတကါတကတၢၢ်ဆဲးနီၤ, လၢန့ၣ်မး အီၣ်မ့ၤဘျဲ နီၤ, ပှၤယဲဒၣ်ယအီၣ်မ့ၤဘျဲလီၤဒီးယဘၣ်ယံာ်လီၤ, ကးလံ, ကးဝဲဒၣ်, ဝါဒံဝါဒံ, ကတၢၢ်ဒီးမူကါဒီပုၢ်ဒီဝဲၢ်နီၤ, ပကတၢၢ်နီၤ ကွၢ်မ့ၢ်ကတၢၢ်နီၤ.